ကဲ အိၣ်မုာ်ဆိပၢၤနီၤ, လၢန့ၣ် ပှၤယဟဲက့ၤ ယနီၢ်စဲးကဲးဒီးဟဲက့ၤတလၢစဲးဖိ, ယထံကါအိၣ်လၢန့ၣ်တခိၣ်န့ၣ် ဆိဝဲဒုး ဂီၤဂီၤလၢန့ၣ်ဝဲဒုး တလၢစဲးဖိမး, ဆိဝဲကဘၣ်မ့ၢ်မၤမ့ၢ်စူၤကါလီၤ, ယကလဲၤကွၢ်ကၠူဝဲဒ်နီၤ, အဝဲ ကလဲၤဟးသးကွၢ်လၢအိၣ်ဒံး, မ့ၢ်စူၤကါလီၤမး တၢ်ကိၢ်အံၤယၤ, ပှၤမံၤဒိၣ်ကါမး ဝဲ bro, ယလီၤ, ဝ့ၢ် နပာ်ကါလံမး, ဝ့ၢ် နီၢ်စဲးကဲးတလၢဒီး ကွၢ်လၢ ဘၣ်လၢဆိဘၣ်လၢကါလီၤသိး ဝ့ၢ်, တၢ်အံၤဘၣ်မၢ နနီၢ်ဂုၤကါထံၣ်ဧါသိး, ဝ့ၢ် ကါဖးန့ၢ်လံထံၣ်ဧါ, ယ bro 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 မၤမ့ၢ်စူၤ, အိၣ်တခိၣ်လီၤနီၤ, ဖးန့ၢ်ဒီး တၢ်လီၤသီနီၤ တဟဲနီၤ, ဝ့ၢ် တၢ်လီၤသီဖးန့ၢ်အံၤ, အဝဲ brother မၤမ့ၢ်စူၤ တၢ်လီၤဖးန့ၢ်, ဖးလဲၤဖးထီလံ ဝါ, ဘၣ်အိၣ်ဘှံးဝဲ ဘၣ်ဝံၤဝဲ, လဲၤ ဘၣ်သးဒဲးလိာ်ကွဲလၢနကါဒီးကွၢ်, ဆိမးဒုးဖးန့ၢ်ဧါဒီး ပှၤ bro အိးထီၣ်ကွၢ်စဲးဖိန့ၣ်ဧါ bro, ဝါ, bro မၤ နလီၢ်ခါမုာ်တၢ်န့ၣ်, ဝ့ၢ် ဖးန့ၢ် ဖးန့ၢ် ဝ့ၢ်ဝ့ၢ်ဝ့ၢ် နကွၢ်မၤတၢ်လံန့ၣ် ဖးန့ၢ်, ပှၤကါဒုးယမ့ၢ်ဒဲးဘၣ်တခိၣ်ဒီးထံဆါဝဲ, လဲၤမဲာ်တဝီ bro, လဲၤမဲာ်တဝီဒီး ဟဲက့ၤဒီးပှၤ ကါခိၣ်ထံဆါဒီး, ဝါ, လၢယ bro အံၤမး ဝါ, မ့ၢ်ဧါ ကဲလၢစုဧါ, အန့ၣ်ဒဲးလံ, ပှၤ bro တၢ်လီၢ်ဖးလဲၤကံဒီးနီၤ, အိၣ်ဒီးယ bro န့ၣ်, လဲၤလီၤပှ့ၤ ခီနီၣ်လံ ခီနီၣ်ဃ့, ခီနီၣ်ဃ့စဲးနမ့ၢ်, တ့ထီၣ်တၢ်နီၤ, ဖးန့ၢ်ထံဒၢလီၢ်နီၤ, တၢ်လီၢ်ဖးလဲၤကံဒီးနီၤ, ဝ့ၢ်, မ့ၢ်နီၣ်ဂံၢ်ဘၣ်ဒုးကဲဝဲ, start လီၤလံအံၤ, ဝ့ၢ်, အဝဲတလိၣ်ဝဲလီၤပူၤအီၤတၢ်န့ၣ်, ဝ့ၢ်ဖးန့ၢ်, ပှၤကလုၢ်ဒုးဖးန့ၢ်နီၤ, န့ၣ်, ယီၤလံ, ဖးန့ၢ်ဒီးပှၤ ဖးန့ၢ်ဖးန့ၢ် ကဲအဝဲ ကမၤကွၢ်ကလုၢ်စဲးဖိ, ပှၤဒီပုၢ်ဒီဝဲၢ်ကါဒုးယဆိကမိၣ်ဒုး တစိၤညါဒၢးဘၣ်လၢၤဘၣ်လီၤ, အိၣ် ဖးန့ၢ် ဖးန့ၢ် ဖးန့ၢ်, ဝ့ၢ် ကါဒုးအကလုၢ်သီစ့မးပှၤ, OK bro လဲၤဒၢးလိာ်ကွဲဒ်နီၤ, ဘှ့းန့ၢ်ဘၣ်ဒုးထိၣ်လ့ဝဲဒၢးပနၢ်လီၤသ့ပှၤ, ဝ့ၢ် ဘၣ်လဲၣ်ဒၣ်န့ၣ်, ဟဲမၤမလီၤ bro, လဲၤကွၢ်ဒံး လဲၤကွၢ်ဒံး, ဘၣ်လၢဝဲထိၣ်အခိၣ်ဧါသ့, ကမၣ်လံ, ကကဒၢးလိာ်ကွဲကါဒံးဒီး အဟါ ဒၢးလိာ်ကွဲဘၣ်ကါဒံးဒီး, လၢအံၤ, ဘၣ်လၢပှၤဟဲမၤမတၤဒုးဖှဲးလဲၣ်အံၤ, လၢ bro မၤမ့ၢ်စူၤဒ်လံဒီး, ကါဖးန့ၢ်လီၤလံ. Bro ဝဲသ့ၣ် ခဲအံၤန့ၣ် ယအိၣ်လၢအဝဲ brother မၤမ့ၢ်စူၤအကါပူၤမး, အဝဲ, ယဆိကမိၣ်အဝဲ ကနီၣ်လိာ်ကွဲန့ၢ်ယၤဒ်မး, ကနီၣ်ဂုာ်ယၤမး, ကနီၣ်ဂုာ်ယၤလၢန့ၣ်ဒ်, ကါဒ်အံၤ တၢ်မူဒဲးဘၣ်နီတဘျီဘၣ်မး, အဃိသတးအဝဲကနီၣ်ဂုာ်ယၤဒ်မး, ဆိကမိၣ်အဝဲကနီၣ်ဂုာ်ယၤဒ်ဒီး လၢန့ၣ်ပဟဲကိးလၢန့ၣ် ပှၤဒ်န့ၣ်, ပဟဲကိးလၢတၢ်လီၢ်ခံန့ၣ် အဝဲဟဲထိၣ်ဟီၣ်ခိၣ်အသ့ၣ်ညါဘၣ်, အဝဲန့ၣ် ဘၣ်ခိးကၠိဖိ, အဝဲကနီၣ်လိာ်ကွဲယၤဒ်နီၤ, ကိးကွၢ်ကၠိဖိကဲမး အဝဲကနီၣ်ဂုာ်ယၤဒ်, ကဲ ကဲဒ်ပကစးထီၣ်လီၤနီၤ bro နီၤ, စးထီၣ်လီၤ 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 စးထီၣ်လီၤ, ဖးန့ၢ် ဖးန့ၢ်, ဟဲထုးထီၣ်တၢ်တၢၢ်နီၤ, ဖးန့ၢ် ဖးန့ၢ်လံ, ပကစးထီၣ်, ဒၢးဝဲ ဒၢးလိာ်ကွဲကါဒ် ပှၤဒီးတၢ်လိၣ်ဒုးကါဒုး, ပဝါဝါဂ့ၤဂ့ၤသ့ၣ်ဒုး, ကဲဝဲအနံၤထီၣ်လဲၣ်, န့ၣ်ဒီး ဟီၣ်ခိၣ်ကမူၣ်, ဟီၣ်ခိၣ်ကမူၣ်တခါအံၤ, ပၢ်ဒီးမၤဝဲလူလီၤ တၢ်လူလီၤဟီၣ်ခိၣ်, တယံာ်ဒံးဒီး မၤခဲလၢာ်ပာ်လဲၣ် bro လၢဘၣ်, မၤကွၢ်မၤပာ်ပာ်လီၤ, လၢန့ၣ်ဘၣ်နီၤ, ဘၣ် seat belt ခါဘၣ်စဲး, OK, OK ဘၣ်တၢ်ခါဘၣ်စဲး ကဲ bro ကတိၤဝံၤထံနီၤ, ကဲ bro ကတိၤဝံၤ, အိ န့ၣ် ဖးန့ၢ်န့ၣ် အိ ဖးန့ၢ် ဒီးသ့ၣ်ညါသ့ၣ်ခီလၢသးလီၤဒီး ဒီးဂ့ၤနီၢ်မီၢ်အံၤ ကါဒိၣ်ကျါဒ်စဲကၠီ ဝါၡိ ဝဲဒ်ကနၤလီၤဝဲဒ် ကၠီလၢ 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 ကၠီလၢကါကီလဲၣ် တၢ်ဒီးလၢကါလိၣ်ကဘၣ်လဲၤလဲၤလီၤ မ့ၢ် ဟးန့ၢ်ဝဲဘျိနီၢ်ကါဒုး ဟးန့ၢ် နနီၢ်သ့ဧါဘျိ အနီၢ်သ့ဝဲလဲၣ်ပှၤ ဝ့ မၤဝဲလဲၣ်ပှၤ နီၢ်ဘူၣ်ဘၣ်ပှၤကါဒိၣ်အံၤ ဘၣ်ဒိဖျါလီၤကဒါလၢနကစၢ်ယသ ့ ဒိလံဘျီ ဒိဒီးအဝဲ ထံဆါဒီးဘျီပှၤ တတဲဘၣ်ကဲနီဘျီကါဒိၣ် လၢတကယၤပျဲဧါ တၢ်အံၤမဲၢ်တီဒီးဖဲတဝံၤတတးဖိလဲၣ်နီၤဘျီနီၤ တးဖိလီၤ ဘျီမၤမ့ၢ်စူအ့စ့လီၤဝဲဒၣ် မုၢ်ဝဲညီကီၢ်ဒဲးလီၤဝဲအ့စ့လီၤဝဲ သ့ၣ်ညါသ့ၣ်ခိးဟဲ လၢဝဲအ့စ့လီၤဝဲ free လီၤ နီၤဘျီနီၤ ဟဲဟးလိာ်ကွဲ ထံဆါလီၤဝဲ အိၣ်ဝဲ မုၢ်ကနီၤဖိလဲၣ် အိၣ်ဝဲဖးန့ၢ် ဝဲဆ့မူဝါမုၣ်မးနီၤဘျီ ဆ့မူဝါမုၣ်ဒီးပှၤ ဆ့မူဝါ ဆ့မူဝါ အကလုၢ်ထံဆါနီၤဘျီနီၤ ကလုၢ်တဖးန့ၢ်ဝဲတဲကံၣ် ကလုၢ်တဖးန့ၢ်လီၤဝဲ ဖးန့ၢ် ဖးန့ၢ်ဝဲန့ၢ်ဝဲ အီသွါယနီၤဘျီ သုကဲလီၤသနမၤလၢ ဖဲဖဲန့ၣ် ကတုၤမဲာ်တရံးအီၤဒီးနၤန့ၣ် ကျဲက့ၢ်မးန့ၣ် လၢ 90 100 ယၤဖျဲၣ်လဲၣ်လဲၣ်လီၤ နကွၢ် view မး view ဒုး လီၤပှၤ သူမှဲနံၤခိၣ် နဃၣ်ခိၣ်ဖဲန့ၣ်ဧါ ဃၣ်ခိၣ်လံနီၤ ပကက့ၤဒၣ်လီၤအံၤ ဃၣ်ခိၣ်လံ ဃၣ်ခိၣ်လံ ဝံ အကလုၢ်တဖၣ်န့ၣ်လီၤ ကါအကလုၢ်ဖးန့ၣ်လီၤ တၢ်ဒီးတၢ်လၢ တလၢဒံးဒီး ဒ်လီၤ okay ဒ်လီၤ ဝါ တၢ်ခိၣ်ယဲက့ၤတကဲလီၤ ဒီး ဘၣ်ဟဲလီၤသၢပျၢ်ညါတဂီၤ ကဲ သမူကီးသ့ၣ်မ့ၢ်အဲၣ်ဒိးဒၢးလိာ်ကွဲကါဟဲလၢ ယ bro မၤစူသ့လီၤ သ့လီၤ နီၤ bro နီၤ ဟးဒၢးကသ့ တဂၤ 5 မံးနံး တဂၤ 5 မံးနံး မဲတရံးသ့ၣ် ဒၢးကသ့သ့လီၤ car sport နီၤ car sport မ့ၢ်လဲၤမဲတရံးမုၢ်ကီၢ်န့ၣ်တုၤလံ မ့ၢ်လဲၤမဲတရံးတုၤလံ ဖးန့ၣ် တတးဖိလၢနီၤ လဲၤဖျီ မုၢ်နၤဖိသ့ၣ် မုၢ်နၤဖိလဲၣ် ဖိဒိၣ်မုၣ်ဧါ ဆ့မူဝါမုၣ်မုၣ် ဆ့မူဝါမုၣ် တလဲၤလၢဘီနီၢ်ကျိန့ၣ် အိၣ်ဖးအံၣ်ကံဒီးသ့ၣ်န့ၣ် အဝဲသ့ၣ်ဘၣ်လဲၤအီၣ်လၢထံလၢဘီနီၢ်ကျိညါနီၤ တဝံၤလီၤလံ အဝဲက့ၤတုၤလၢလီၢ်လီၤဘၣ် ကနၣ်ကလုၢ်ဒုးဖးန့ၢ်လီၤဘၣ်. နမ့ၢ်ပ့ၤလီၤသီၣ်ဆံးတကဲး တၢ်တက့ၢ်ဒီး ဆါဝဲလၢကၠီလံၤဝဲ, လၢမၢ်နီၤ, 131, 21, အိၣ်, အန့ၣ်ဒီး, ဒီးလိာ်ကွဲ fresh air, အန့ၣ်လီၤ. က့ၤကတုၤဒီးလၢကစၢ်တၢ်လီၢ်လီၤအံၤ, က့ၤကွၢ်လၢကစၢ်လီၢ်လံ, ကျဲမ့ၢ်ဘျၢဒုးပြးလၢနီၤပှၤ, ကျဲမ့ၢ်ဘျၢဒုးဖးန့ၢ်, ဖးန့ၢ် ဖးန့ၢ် bro. ဝ့ၢ် ဒီးဘၣ်ကါသီယၤဒုး ဖးန့ၢ်လီၤပှၤ, နယီၤဝူဝူဝူန့ၣ်ဝဲ bro. ဝါ ဒီးလိာ်ကွဲကါဒီးယ bro ဝံၤလံ, ကဲ bro, တုၤဝဲယၤ, bro တၢ်ဘျုးနီၤ, တၢ်ဘျုးနီၤ ပှၤအိၣ်ဆူၣ်ချ့နီၤ, bro နဘၣ်နီၢ်ကဒါထံၣ်လဲၣ် လဲၤဝါလီၤ, လဲၤဝါလီၤ ဝါလီၤ, ဝါကဒါလၢနၤထံၣ်သၢ ဒီးပနၢ်ဝဲလဲၣ်, အဝဲအယီၢ်န့ၣ် အယီၢ်လၢအလါတၢ် ကါခွ့, မ့ၢ်, ဝဲခးဘၢ wrap sticker မး sticker, ဒီးကါဒိၣ်ကျါန့ၣ် ဒီးလိဘၣ်ဒီး bro, ဒီးလၢလိၣ်ကဘၣ်ဟါ, လိၣ်ကဘၣ်န့ၣ်နီၢ်သ့မ့ၢ်ဧါ, တၢ်တခါ auto ဒုး အညီတစဲး bro, automatic, တၢ် auto အသ့ paddle shift အိၣ်ယဲ နဘ့ၣ်လီၤတုတု, အကဲတၢခံသၢသ့အိၣ်လီၤ, မုာ်နီၤ bro နီၤ, ကဲဝဲ, က့လီၤအိၣ်ဘှံးအိၣ်သါ, ပှၤဒီးမ့ၢ်သ့ဒုးကဲ, လၢဟီဒဲမး, ဒဲဖိလၢယဲမ့ၢ်အိၣ်ဘှံးအိၣ်ခုၣ်အိၣ်သါမးမးလီၤ, ဘၣ်မၤဒီးလၢကဘီယူၤ, နဘၣ်စးကွၢ်လၢကဘီယူၤဧါသု, ယကစးကွၢ်ဂ့ၤနၤထံၣ်နီၤ, ညၣ်ဧၢ, ဒိဟ့ video တတးမး, ဘၣ်စးဝဲလဲၣ်, ဘၣ်စးစးလၢထံကျိ, ယဘီလၢဘၣ်, အဘျီယကနီၣ် နကွၢ်ထံၣ်ဧါ, တနံၤအံၤဟဲမၤလိသးလၢ ယ brother အိၣ်လီၤ, ကဘီယူၤသ့ၣ်အဂီၢ်လီၤ, နီၣ်ပျဲယၤကါဝံၤလီၤ နီၣ်ပျဲယၤ ကဘီယူၤ, လဲၤယဲၢ်, လဲၤလံ, အဆီတၢ်လီၤ အကပၤအက့ၣ်, အကလံၤဆိၣ်မး, ယကနီၣ်ဟဲနကွၢ်ဆိတထံၣ်နီၤ မ့ၢ်, One two three go, ဖးလံ, ဖးလံ, ဟဲက့ၤတၢ်ဂ့ၤတၢ်ခါအံၤ, ဟဲက့ၤလၢဟဲလီၤလံ, လၢကါန့ၣ်ညါလဲၣ် အိၣ်, အိၣ်, ဘၣ်သးခံ, အိၣ်, ဖးန့ၢ် ဖးန့ၢ်, ယဘျီ, ဖးလံနနီၣ်ဘၣ်, တၢ်မဲာ်နနီၣ်လဲၤယံၤယံၤန့ၣ်ဘၣ်နီၤ, အဝဲ, နတ့ဆွဲ, တ့ဆွဲ, တ့ဆွဲ, မၤလၢအသ့ၣ်သ့ၣ်, အဝဲလဲၤတပူၤလီၤဒီးဘျီ, ဟဲက့ၤတၢ်လံဧါ, နမၤက့ၣ်ထွဲသ့ၣ်န့ၣ်လီၤ, အထွဲမ့ၢ်ကတၢၢ်မ့ၢ်ထွဲန့ၣ်, ဘၣ်ဂီၢ်တၢ်လံဧါ, ဘၣ်ဂီၢ်လံတကွၢ်ကဘီယူၤလူၢ်န့ၣ်န့ၣ်, အိၣ် ကဘီယူၤဘ့ၣ်, ပူၤဖျါန့ၣ်, ပှၤယူၤ, ဘျါဖျါဖျါ, ဖျါဆံး, အတဲဒၣ်ဝဲယူၤယံၤလၢကဲးဖိ, မၤဖုလီၤနမၤစီၤလီၤန့ၣ်လီၤ. လဲၣ်လဲၣ်, လဲၤတပူၤလီၤဒီး, တမုၢ်ဆဲးပၠးန့ၣ်ဧါ, ဘၣ်မၤလီၤဖဲဖဲဘၣ်ဒ်ဧါ, လၢပျံၤအိၣ်, အိၣ်လၢန့ၣ် လဲၤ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 , လၢန့ၣ် ဘိလီၤ အိ ဟးက့ၤလံ ဟးက့ၤလံ, အိဝဲ အိဝဲ အိဝဲ, ဘိကဘၣ်ကဘၣ်, ဘိကဘၣ်ဝဲတၢ်အိၣ်မူကစၢ်လီၤ. အိ န့ၣ် ဘၣ်လံ, ဒ်တၢ်နမၤကၠီလီၤ, လီၤတဲာ်လံဒၣ်, အ့ၣ်ဖျိးကၠီဒၣ်, နကနီၣ်ဟဲယံၤယံၤသးကွၢ်န့ၣ် bro, လဲၤလဲၤလဲၤ bro, အ့ၣ်နဲဒၣ်တၢ်မၤနီၣ်န့ၣ်, လဲၤလဲၤဟီလၢတၢ်ခုခုကီ, တၢ်ခူတပှၤဒီး, ဒီးမုၢ်ဧါ bro, နီၢ်မုၢ်ဧါ, ဖးန့ၢ်လီၤတၢ်ဘ့ၣ် bro, ဆူ ဆူ ဖးန့ၢ်လီၤ, ဖးန့ၢ်လီၤ, အလိာ်ကွဲအိၣ်ဘှံးအိၣ်သါ, နထံၣ်ကါ နထံၣ်ကါနတိၢ်နီၣ်ဘၣ်လီၤ, ယကွၢ်နီၣ်ကါဘၣ်ကဲကဲ, ယကွၢ်ကါဘၣ်နကါလီၤ ဘျီယဝဲလီၤတိၢ်, ယက့ၤတလၢဖးယံာ်လံဘၣ်, ဒိလၢကွဲတၢ်မူဒီးအီၤမး, ချံမ့ၢ်ဒၣ်ဟဲကိးလၢ ယ bro သ့ၣ်ပြးလီၤ, လၢခံလၢလာ် ယကတ့အီၣ်ဒဲမး, တ့အီၣ်ဒဲဘၣ်သ့ၣ်အိၣ်ဘှံးအိၣ်ခုၣ်, တ့ထီၣ်ဖဲန့ၣ်နီၤ, ပြးလီၤဘၣ်, ထံဆးလီၤ, ကဲ, ဘၣ်မၤကတၢၢ်တၢ်မူဖဲလီၤနီၤ,